ဆိယါလဲၤလံ ခံဒုလံနၤ မၤဆိ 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 ပှၤ ဒုဒုအဲၣ်ယၤ ဝါဒီးဒုအဲၣ်ယၤဒ် တၢ်ဒုးဘၣ်ဒ်န့ၣ်ယဲ လၢခီန့ၣ် ပှဲၤဝံလံၣ်ဖိမးလၢ ပှဲၤဝံလံၣ်ဖိမးလၢ ပှဲၤဝံလံၣ်ဖိပှဲၤခးတဖိလၢ ဒုအဲၣ်ယၤ ပှၤတဒုညါအဲၣ်ယၤတံၢ် ယဟးကွဲယမ့ၢ်ထံၣ်ယကိးကိးနၤမး ဘၣ်ခး လံၣ်ဒုတဂၢၢ်နီၤကဲ နဘၣ်ခးကၠိလၢယံၤလဲၣ်ဆိမး ပြးလိၤလံမး ဝါလံၣ်တဒုဖးဆှါညါန့ၣ် မ့ၢ်ခးဘၣ်သဲဘၣ်ညါနီၤ ဒိၣ်လီၤဒီးဒုလံနၤလၢ သရၣ်ဖးဒိၣ် ထါညီလီၤန့ၣ် အကဲအိၣ်လၢဝါသး လီၤလံထံၣ် ပှၤဒဲးဒုး ဘၣ်ဒိထီၣ်ဘျၢထံ ဘၣ်လၢမိၢ်ပှၢ်ဒီး တဘၣ်လၢခိၣ်သးဃံဧါ, အညါလၢဝဲလီၤတံၢ်လံ, ပှၤဝံယၤဘိလဲၣ်အံၤဝဲဒၣ်, ဖးနဲလၢနီၤ, ပှၤခဲအံၤပဟဲက့ၤလံနီၤ, ဖးန့ၢ်နၤလံၤဘီဒုး, လံၤဒုဒုဒု အယၤမ့ၢ်ဖိသၣ်ဘၣ်လံ, ဒီးနဆိကမိၣ်ကလၢ်ဖးလဲၣ် လံၤဘီဖးဒိၣ်လဲၤလဲၤလီၤမး, ဖးပှၢ်နၢလီၤမး, န့ၣ် ပှၤခးမၤဆိဖးဒိၣ်လဲၤမး, မၤဆိဒိၣ်တၢ်လဲၤမး, ခးဒီးသ့လံလီၤ, နဲနခးန့ၢ်ပဒုလၢတၢ်ဂီၤညါ, တၢ်တဂီၤညါခးန့ၢ်ပဒုလၢ, နတဲပျးလီၤစဲးဖိမးနၤ, မ့ၢ်ဝဲလၢ ထံၣ်ပှဲၤလီၤဒီး, မ့ၢ်မ့ၢ်ဆဲးဘၣ်, ဆၢဃၢခနးဝံၤဒုး, တၢ်အိၣ်သးဂ့ၤဝဲတကဘၣ်ဘျၢဒုညါအံၤဆိကမိၣ်, နဝံၤဒုးပှဲၤပှဲၤလီၤ, ထဲလံၤဘီဖးဒိၣ်လဲၤလဲၤနၤ အဲၣ်ယၤပၢယၤနၤပှၤ, တၢ်အံၤဒုဒုဒု, ပှဲၤတဃဲး, န့ၣ်လီၤန့ၣ်, လိၤလိၤဒုးအဲၣ်ယၤ, လိၤကလၤ, ဖးဒိၣ်ဖးန့ၣ်လီၤလၢ အဝဲ, အ့ခါ အ့ခါ, ဖးန့ၣ် ဖးန့ၣ်, ဖးန့ၣ် နမူဒီး, က့ၤလီၤလံနီၤ, မၤဆိဖးဒိၣ်မးဝဲ, လၢပှဲၤခဲလၢာ်အကျါန့ၣ် ပှဲၤဝဲန့ၣ်, အီၣ်ဒံးပာ်ဒုးနိအံၤတ့ၢ်လီၤမးပှဲၤ, ဖးန့ၣ်လဲၣ်, မၤဆိ အဝဲ ပဟဲက့ၤဖိလၢာ်လံ, က့ၤဖိလၢာ်လံ, ဝံၤ, အမံၤလီၤကၠိ, လၢခါန့ၣ်, မၤဆိဖးဒိၣ်ယဲ, အိၣ်တကံဖးဒိၣ်ယဲမးဝဲ, ဖီဒၣ်ဖဲန့ၣ် ခးဖဲန့ၣ်လီၤမးဝဲ, အိၣ်က့ၤဖိလီၤသးလၢာ်လံမးက့, ခဲအံၤက့ၤဖိလၢာ်လံ, ခဲအံၤက့ၤဖိလၢာ်လံ မ့ၢ်ဘၣ်ကျိခါန့ၣ် အပျီဖုၣ်ဝဲ, မၤဆိဖးဒိၣ်ဟဲက့ၤဂၢၢ်လၢအလံၤလံ, ဝံၤ, တြဲၤဖးန့ၣ်လံ အီၣ်လံနီၤလံ, အီၣ်လၢဆ့ဒၣ်နီၤ, မလါရ ဒိးန့ၣ်သရၣ်ငဲၢ်အတၢ်ဂီၤ, ဖးန့ၣ်လီၤနၤ, နလဲၤပဒံး နလဲၤ